မ့ၢ်ဒ်လဲၣ်န့ၣ်ဒီး မ့ၢ်ကစၢ်ယွၤအကလုၢ်ကထါလၢကကတိၤတၢ်ဒီးပဝဲသ့ၣ်တဖၣ်ကိးဂၤဒဲးအဃိဒီး အဝဲန့ၣ်မ့ၢ်တၢ်သးခုလီၤ. အစုအဘျီဒီး ယတဲဒၣ်ဘၣ်တဘျီဘျီန့ၣ် ဆူၣ်ဒိၣ်မး, ဘၣ်တဘျီဘျီန့ၣ်ဒီး ယတဲဒၣ်န့ၣ်ဒီး ကကဲထီၣ်အဝဲဒၣ် တၢ်မနုၤလဲၣ်တခါလဲၣ် တသ့ၣ်ညါဘၣ်. သနာ်က့ဒီး ယတၢ်ဂံၢ်စၢ်ဘါစၢ်မ့ၢ်အိၣ်ဒီးဝံသးစူၤ ပျၢ်လီၤဘၣ်ယတၢ်ဂံၢ်စၢ်, ယကဲမိၢ် ယကဲဖံ ဘၣ်ဆၣ်သနာ်က့ဒီး ယသ့ၣ်ညါလၢထီဘိန့ၣ်ဒီး ကစၢ်ယွၤသးစီဆှံမ့ၢ်တမၤတၢ်လၢယပူၤဘၣ်န့ၣ် ယမၤသ့နီတခါဘၣ်. အဃိန့ၣ် တၢ်ကလုၢ်လၢတဟါညါအံၤလၢယကတဲသကိးတၢ်ဒီး ပဝဲကိးဂၤဒဲးလၢတဟါညါအံၤ မ့ၢ်တၢ်သ့ၣ်နီၣ် မ့ၢ်တၢ်မၤသ့ၣ်နီၣ်ထီၣ်လီၤက့ၤပသးလီၤ. ယကဖးလံာ်စီဆှံဒီတဟါကျၢၤလီၤ. ပကဖးလံာ်စီဆှံ ဒီးပကဒိကနၣ်သကိးအဖျၢၣ်တဖၣ် လၢကကဲထီၣ်ပတၢ်ဂံၢ်တၢ်ဘါဒ်လဲၣ်န့ၣ်နီၤ ပကဖးသကိးအီၤနီၤ. ဒီးတၢ်ဂ့ၢ်မိၢ်ပှၢ်လၢတဟါညါအံၤန့ၣ် လၢယပာ်လီၤန့ၣ်မ့ၢ်ဝဲဒၣ်နီၤ တၢ်ဃုပိာ်ယွၤအကျဲနီၤ. တၢ်ဃုပိာ်ကစၢ်ယွၤအကျဲ အလီၢ်အိၣ်ဝဲဒၣ်ဒိၣ်မးလၢပဝဲကိးဒံကိးနီၢ်ဂၤဒဲး ကျဲလၢပပိာ်အီၤန့ၣ် မ့ၢ်တၢ်မုာ်လၢပဂီၢ်အိၣ်ဧါတအိၣ်ဧါန့ၣ်ဒီး ပကဘၣ်ခံကွၢ်စိကွၢ်ပတၢ်အိၣ်မူကိးမုၢ်နံၤဒဲးလၢကဃုထၢပိာ်ပကစၢ်ယ့ၣ်ၡူးခရံာ်အကျဲအဂီၢ်န့ၣ်ဒီး မ့ၢ်တၢ်ကဒုးသ့ၣ်နီၣ်ထီၣ်က့ၤပဝဲလၢတဟါညါအံၤန့ၣ်လီၤ. အဃိန့ၣ်ဒီး ယကဖးဝဲဒၣ်လံာ်စီဆှံ လံာ်လူၤကၣ်အဆၢဒိၣ် 16 နီၤ. လံာ်လူၤကၣ်အဆၢဒိၣ် 16 အဆၢဖိ 1 ဒီး ယကဖးဆူညါ ယကဖးဆူညါ ဒီးပကကနၣ်သကိးအီၤ အဝဲမ့ၢ်တၢ်တခါလၢ ကကဲတၢ်ဂံၢ်တၢ်ဘါလၢပဂီၢ်ကိးဂၤဒဲး. ယ့ၣ်ၡူးစံးဘၣ်အပျဲၢ်အဘီၣ်တဖၣ်, ပှၤထူးပှၤတီၤအိၣ်ဝဲဒၣ်တဂၤလၢအအိၣ်ဒီးပှၤအံးထွဲကွၢ်ထွဲအတၢ်ဖိတၢ်လံၤတဂၤလီၤ. အဝဲဘၣ်တၢ်တဲဘၣ်အီၤလၢအပှၤကွၢ်ထွဲတၢ်ဖိတၢ်လံၤတဂၤအံၤ မၤလၢာ်ဂီၤကလီအကျိၣ်အစ့လီၤ. ပှၤထူးပှၤတီၤကိးဃီၤအပှၤကွၢ်ထွဲတၢ်စုလီၢ်ခီၣ်ခိၣ်အဝဲန့ၣ်ဒီးစံးဘၣ်အီၤ, နဂ့ၢ်နကျိၤလၢယနၢ်ဟူဘၣ်အီၤတမံၤအံၤ မ့ၢ်တၢ်ဒ်လဲၣ်. ဟ့ၣ်ထီၣ်တၢ်ပာ်ဖျါအလၢအပှဲၤဘၣ်ဃးဒီး နတၢ်ကွၢ်ထွဲပၢဆှၢယတၢ်စုလီၢ်ခီၣ်ခိၣ်တက့ၢ်. အဂ့ၢ်ဒ်အံၤ, နကဲယပှၤကွၢ်ထွဲတၢ်စုလီၢ်ခီၣ်ခိၣ်တသ့လၢၤဘၣ်. တုၤနုၤတစု ပှၤကွၢ်ထွဲတၢ်ဖိတၢ်လံၤ ဆိကမိၣ်ဝဲလၢအသးပူၤ, ယကစၢ်ကထုးထီၣ်ကွံာ်ယၤလၢယတၢ်မၤအလီၢ်လီၤ. မ့ၢ်ယကမၤဘၣ်ဒ်လဲၣ်. ယခူၣ်တၢ်ပူၤအဂီၢ် ယဂံၢ်ယဘါတလၢတပှဲၤဘၣ်, ဒီးယဃ့အီၣ်တၢ်, ယဃ့အီၣ်ယဆၣ်အဂီၢ် ယမဲာ်ဆှးလီၤ. ခဲကနံၣ်အံၤ ယကဘၣ်မၤဒ်လဲၣ်န့ၣ် ယသ့ၣ်ညါလီၤ တဲဝဲဒၣ်. ယမ့ၢ်မၤဒ်အံၤဒီး ဖဲယတၢ်မၤတအိၣ်လၢအဆၢကတီၢ်န့ၣ် ယကအိၣ်ဒီးတံၤသကိးတဖၣ်လၢ အကတူၢ်လိာ်ခီၣ်ဆၢယၤလၢအဝဲသ့ၣ်အဟံၣ်ပူၤဃီပူၤလီၤ. လၢတၢ်န့ၣ်အဃိ အဝဲဒၣ်ကိးဃီၤပှၤတဖၣ်လၢအိၣ်ဒီးအကမၢ် လၢအကဘၣ်လိးတူာ်က့ၤအကစၢ်လီၤ. အဝဲဒၣ်စံးဘၣ်ပှၤအဆိကတၢၢ်တဂၤ, နဒ့ၣ်ကမၢ်လၢနကဘၣ်လိးက့ၤယကစၢ်န့ၣ် အိၣ်ဆံးအါလဲၣ်. အဝဲဒၣ်စံးဆၢအီၤ, သ့ၣ်စးယံးသိအဒၢ 100 လီၤ. ပှၤပၢၤတၢ်စုလီၢ်ခီၣ်ခိၣ်စံးအီၤ, နစရီအိၣ်လၢအံၤ, ဆ့ၣ်နီၤဒီးကွဲးလီၤ 50 တက့ၢ်. အဝဲဒၣ်စံးဘၣ်ကဒီးပှၤအဂၤတဂၤ, နဲဒၣ်တခီလဲၣ်. နဒ့ၣ်ကမၢ်လၢနဘၣ်လိးက့ၤအိၣ်ဝဲဆံးအါလဲၣ်. အဝဲဒၣ်စံးဆၢအီၤ, ဘုကၠူၣ်အကိၣ် 100 လီၤ. ပှၤပၢၤတၢ်စုလီၢ်ခီၣ်ခိၣ်စံးဘၣ်အီၤ, နစရီအိၣ်လၢအံၤ, ဆ့ၣ်နီၤဒီးကွဲးလီၤ 80 တက့ၢ်. ပှၤပၢၤတၢ်စုလီၢ်ခီၣ်ခိၣ်တဂၤအံၤ အကစၢ်စံးထီၣ်ပတြၢၤအီၤလၢအမၤတၢ်လၢအလၢပှဲၤဒီးတၢ်ကူၣ်တၢ်ဖးသ့ ဒ်အံၤအသိးအဃိန့ၣ်လီၤ. အဂ့ၢ်ဒ်အံၤ, ဖဲလၢအဘၣ်ဃးဒီးတၢ်ကွၢ်ထွဲ သုးကျဲၤတၢ်လၢအတၢ်ဂ့ၢ်တၢ်ကျိၤတဖၣ်အဂ့ၢ်န့ၣ်, ပှၤလၢဟီၣ်ခိၣ်တစိၤအံၤတဖၣ် ကူၣ်ဘၣ်ဖးသ့ဒိၣ်န့ၢ်ပှၤဘၣ်ဃးဒီးတၢ်ကပီၤတဖၣ်တက့ၢ်လီၤ. ယကဖးတုၤဖဲန့ၣ်, ယကဖးတုၤဖဲဃိး, ဖဲဖဲအံၤန့ၣ် ပကထံၣ်ဘၣ်ဝဲဒၣ်, ယဖးဝဲဒၣ်လၢလံာ်စီဆှံလၢအဘၣ်ထွဲဘၣ်ဃးဒီး ကညီခ့ခါဆှီကျိာ်တဘ့ၣ်, ပမ့ၢ်ဖးလၢအဝဲတဘ့ၣ်န့ၣ်န့ၣ် အခီပညီတဖျါဂ့ၤထဲသိးဒီးတၢ်တဘ့ၣ်အံၤဘၣ်. ဖဲဖဲအံၤဒ်လဲၣ်ဂ့ၤ, နာ်က့န့ၣ်ဒီး မ့ၢ်ကစၢ်ယွၤအကလုၢ်ကထါလၢအလီၣ်ဖျါထီၣ်တၢ်လီၣ်ဖျါဒိၣ်ဂ့ၤန့ၣ် အဝဲတဘ့ၣ်တစဲးဖိ, ကစၢ်ယ့ၣ်ၡူးခရံာ်တဲဝဲဒၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဖၣ်, ပှၤထူးပှၤတီၤအိၣ်ဝဲဒၣ်တဂၤလၢအအိၣ်ဒီးပှၤအံးထွဲကွၢ်ထွဲတၢ်ဖိတၢ်လံၤ, ပှၤအံးထွဲကွၢ်ထွဲတၢ်စုလီၢ်ခီၣ်ခိၣ်လၢပှၤထူးပှၤတီၤတဂၤအဂီၢ်, ပှၤထူးပှၤတီၤတဂၤအံၤ အဝဲအိၣ်ဒီးအပျဲၢ်တဂၤ, ဒီးနၢ်ဟူဝဲဒၣ်အပျဲၢ်တဂၤအံၤအဂ့ၢ်လၢ ဘၣ်တၢ်ဃဲၤအဂ့ၢ်လၢအဝဲမ့ၢ်ပှၤတဂၤလၢလံၣ်အီၣ်လီအီၣ်တၢ်သူကလီကျိၣ်စ့သ့ၣ်တဖၣ်လၢ တၢ်ဖံးတၢ်မၤအပူၤ, ခီပညီန့ၣ် တပာ်ကဲဒၣ်ဘၣ်နီၤ, သူကလီကျိၣ်စ့ဒီးသူဝဲဖဲကအဲၣ်ဒိးသူ မၤဝဲဖဲကအဲၣ်ဒိးမၤ, မ့ၢ်တဲတၢ်ကတိၤလၢအလၢာ်န့ၣ် ဖဲအကစၢ်တအိၣ်ဘၣ်န့ၣ် အဝဲဒၣ်အသးလၢအိၣ်ဒီးတၢ်လံၣ်တၢ်လီန့ၣ် အိၣ်ထီၣ်လၢအပူၤအဃိသတးဒီး အဝဲဒၣ်အဲၣ်ဒိးမၤဟုၣ်မၤဘျၣ်မၤလံၣ်မၤလီတၢ်လီၤ. ဘၣ်ဆၣ်ဒီးအဂ့ၢ်တခီန့ၣ် က့ၤဟူထီၣ်ကဒါက့ၤလၢအကစၢ်အအိၣ်, က့ၤဟူထီၣ်ကဒါက့ၤလၢအကစၢ်အအိၣ်အဃိန့ၣ်ဒီး အကစၢ်တဲအီၤ မ့ၢ်နမၤဒ်လဲၣ် ယနၢ်ဟူနဂ့ၢ်နကျိၤန့ၣ် တမုာ်ဘၣ်ယၤဘၣ်. နဂ့ၢ်နကျိၤန့ၣ် နမၤတၢ်လၢတၢ်လံၣ်တၢ်လီအဖီခိၣ်လီၤ. မ့ၢ်တဲတၢ်ကတိၤလၢလၢာ်န့ၣ် ဘျီဒုန့ၣ် နကမၤဒ်လဲၣ် ဟဲစိာ်ဟ့ၣ်ယၤလၢစရီခဲအံၤတဘျီဃီ. ဖဲန့ၣ် အကစၢ်န့ၣ်ဃ့စရီလံ ဃ့စရီလံဘျီန့ၣ်ဒီး အဝဲဒၣ်န့ၣ် သ့ၣ်ညါလီၤအသးလံ မ့ၢ်ပှၤလၢအဂံၢ်စၢ်ဘါစၢ် မ့ၢ်ပှၤလၢအတလၢတပှဲၤဘၣ်. အဃိန့ၣ်ဒီး လၢတၢ်ဃ့ကွၢ်ကဒါက့ၤ စရီပတီၢ်အဖီခိၣ်န့ၣ်ဒီး အနီၢ်ကစၢ်ဒၣ်ဝဲန့ၣ် သ့ၣ်ညါလီၤအသးလၢအကတီၢ်ဘၣ်လၢယကဘၣ်ပီၢ်ယၢ်လီၤသးလီၤ. ဖဲန့ၣ်န့ၣ် အနီၢ်ကစၢ်ဒၣ်ဝဲန့ၣ် မၤဝဲဒ်လဲၣ်န့ၣ်ဒီး တဲဝဲဒၣ်လၢယမ့ၢ်ဘၣ်ခူၣ်တၢ် ယမ့ၢ်ဘၣ်မၤတၢ်ဖံးတၢ်မၤအကၠၢ် ခီပညီန့ၣ် ယမ့ၢ်ဘၣ်လဲၤဖံးလဲၤမၤအကၠၢ်န့ၣ် ယမၤတန့ၢ်ဘၣ်, ယမၤတသ့ဘၣ်, ယမၤတကဲဘၣ်. ဘၣ်မနုၤအဃိလဲၣ် ခီမ့ၢ်လၢယတၢ်အိၣ်မူစးထီၣ်န့ၣ် ယတၢ်အိၣ်မူစးထီၣ်လံၤလံၤန့ၣ် ယအိၣ်ဒီး ယသထ့တဂၤအံၤ ဒီးယသထ့တဂၤအံၤ ဟ့ၣ်ယၤလၢတၢ်ဖံးတၢ်မၤလၢအဘီၣ်အညီလၢယကဘၣ်ကွၢ်ထွဲစၢၤတၢ်ဖံးတၢ်မၤ. ခဲခဲအံၤန့ၣ် အဝဲမ့ၢ်ထုးကွံာ်ယၤလၢယလီၢ်န့ၣ်န့ၣ် ယမၤတကဲလၢၤဘၣ်. ယဘၣ်ခူၣ်တၢ်ပူၤတၢ်က့ၤ ယဘၣ်မၤတၢ်မၤကၠၢ် ယမၤတကဲဘၣ်. ယမ့ၢ်ဘၣ်စိာ်ထီၣ်ဒီးခွးတဘ့ၣ်ဒီး ဟးဃ့ဝဲဒၣ်လၢကျဲမုၢ်ခိၣ်နာ်က့န့ၣ် ယဃ့အီၣ်တၢ်တဘူၣ်ယ့ၢ်ဘၣ်နီၤ. အဝဲတဲယၤန့ၣ် ဖဲန့ၣ်န့ၣ် အဝဲထံၣ်လီၤက့ၤအသး ဒီးထံၣ်လီၤက့ၤအတၢ်ဂံၢ်စၢ်ဘါစၢ်အဃိသတးဒီး အဝဲဒၣ်ပီၢ်ယၢ်လီၤက့ၤအသးလီၤ. ဒီးန့ၣ် အဝဲလဲၤဝဲဒၣ်ဆူပှၤလၢအဒ့ၣ်ကမၣ်အိၣ်တ့ၢ်ဒီးအသ့ၣ်ခိၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် ဘျီန့ၣ် အဝဲလဲၤတဲဝဲဒၣ် နကမၣ်အိၣ်ဆံးအါလဲၣ်, လဲၤဝဲလၢပှၤအဆိကတၢၢ်တဂၤ, တဲဝဲဒၣ်သးကမၣ်အိၣ်ဝဲဒၣ် သ့ၣ်စးယံၤအသိအဒၢ 100, သ့ၣ်စးယံၤအသိအဒၢ 100. ဘျီဒုန့ၣ် အဝဲတဲဝဲဒ်လဲၣ်, အဒၢ 100 န့ၣ် ယသ့ၣ်ညါ နဟ့ၣ်တန့ၢ်ဒံးဘၣ်, နဟ့ၣ်တန့ၢ်ဒံးဘၣ်အဃိန့ၣ် တလိၣ်ဘၣ်ခဲအံၤန့ၣ် ယကဟ့ၣ်နၤစရီဖဲဖဲအံၤန့ၣ်, ဖဲယကန့ၢ်ပၠးနၤစရီ ဆ့ၣ်နီၤဒီးကွဲးလီၤ 50 တက့ၢ် တဲဝဲဒၣ်. မ့ၢ်တဲတၢ်ကတိၤလၢန့ၣ် အမၤဝဲလၢတၢ်ကူၣ်သ့, ကွဲးလီၤ 50, ဒီးအဝဲဒၣ် ကွဲးလီၤ 50 ဒီးလၢန့ၣ်တဂၤဟ့ၣ်လီၤဝဲလီၤ. အဝဲဒၣ်စံးဘၣ်ကဒီးပှၤလၢအဂၤတဂၤ နဲဒၣ်မး နဲဒၣ်တခီလဲၣ်, နဒ့ၣ်ကမၣ်အိၣ်ဆံးအါလဲၣ်, တဲဝဲဒၣ်သးဒ့ၣ်ကမၣ်အိၣ်ဝဲဒၣ် ဘုကၠူၣ်အကိၣ် 100, ဘုကၠူၣ်အကိၣ် 100 န့ၣ် တဲဝဲဒၣ်လၢအံၤ ကွဲးလီၤဆိ 80 န့ၣ် ဟ့ၣ်လီၤဆိ 80, နစရီန့ၣ်အိၣ်ဖဲအံၤ, ဒီးအဝဲမၤလၢတၢ်ကူၣ်သ့, ခီဖျိလၢအဝဲမၤဝဲလၢတၢ်ကူၣ်သ့အဃိသတးဒီး အသ့ၣ်ခိၣ်န့ၣ် မ့ၢ်တဲတၢ်ကတိၤလၢလၢာ် ကထုးက့ၤအီၤလၢတၢ်ဖံးတၢ်မၤအပူၤန့ၣ် အသးတတိာ်လၢၤဘၣ်. ခီဖျိလၢအဝဲဃၣ်လိာ်ကဒါက့ၤအသးဒီး မၤက့ၤတၢ်မ့ၢ်တၢ်တီတၢ်ဖံးတၢ်မၤအဃိန့ၣ်ဒီး ကျဲးစၢးမၤဝဲအဂ့ၤကတၢၢ်အဃိဒီး အသ့ၣ်ခိၣ်န့ၣ်ကွၢ်အီၤ ဒီးအသ့ၣ်ခိၣ်န့ၣ်စံးထီၣ်ပတြၢၤအီၤ. ဒ်န့ၣ်အသိးဒီပုၢ်ဝဲၢ် ပမုၢ်မဆါတနံၤညါအံၤ ပကိးလီၤပသးလၢပမ့ၢ်ကစၢ်ယွၤအခ့အပှၤလီၤ. ပမၤကစၢ်ယွၤအတၢ်မၤလီၤ. ဘၣ်ဆၣ်ဒီးလၢပမၤကစၢ်ယွၤအတၢ်ဖံးတၢ်မၤဖီခိၣ်န့ၣ် မ့ၢ်ပတၢ်မ့ၢ်တၢ်တီအိၣ်စ့ၢ်ကီးလၢလၢပှဲၤပှဲၤဒီးကစၢ်ယွၤလၢပမၤတၢ်တဂၤအံၤဧါ. မ့ၢ်တဲဒ်န့ၣ်န့ၣ် ယကစၢ်ဒၣ်ယဲလီၤ ယဘၣ်သံကွၢ်လီၤက့ၤယကစၢ်သး, ယသံကွၢ်လီၤက့ၤယကစၢ်သးန့ၣ် ယထံၣ်ယတၢ်ဂံၢ်စၢ်ထီဘိလီၤ. ဘၣ်မနုၤအဃိလဲၣ် တနံၤဒီးတနံၤန့ၣ် ယတၢ်ဆၢကတီၢ်အိၣ်အါမးလၢယကမၤကစၢ်တၢ်ဖံးတၢ်မၤ ယတၢ်ဆၢကတီၢ်အိၣ်, ယဘၣ်ဆိၣ်ဂ့ၤ မ့ၢ်ကယတဲဒၣ်ဒီး ယဒ့မုၣ် ယဒ့မုၣ်တဲနဲ နဘၣ်ဆိၣ်ဂ့ၤ, ယဘၣ်ဆိၣ်ဂ့ၤ ယတၢ်ဆၢကတီၢ်အိၣ်ရးသနာ်က့န့ၣ် ယမၤလၢာ်တၢ်ဆၢကတီၢ်ဖဲလဲၣ် ယဟးတူၢ်ဟးခွဲးဒၣ် အဝဲန့ၣ်ကဲယတၢ်ဂံၢ်စၢ်ဘါစၢ်တခါ. အဃိန့ၣ်ဒီး ဖဲဖဲယကစၢ်မ့ၢ်သံကွၢ်ဘၣ်ပှၤယၤ တၢ်မၤလၢယဟ့ၣ်လီၤမၤနၤန့ၣ် နမၤအီၤအမုၢ်နံၤမုၢ်သီ အနၣ်ရံၣ်နၢ်ဖီဒ်ယပာ်ပနီၣ်သးနၤအသိးန့ၣ် န့ၣ်မ့ၢ်နမၤပှဲၤက့ၤဧါန့ၣ်ဒီး ယကကဲထီၣ်ပှၤတဂၤလၢယမၤတပှဲၤဘၣ်လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ယသ့ၣ်ညါလီၤယသးအဃိဒီး ယကဘၣ်မ့ၢ်ပှၤတဂၤလၢအသ့ၣ်ညါလီၤသး, ယကိးလီၤသးလၢကစၢ်ယွၤအခ့အပှၤ, ယမၤကစၢ်ယွၤတၢ်ဖံးတၢ်မၤလံ, ဒ်ကစၢ်ယွၤဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ်ဒီး ယကဘၣ်သံကွၢ်လီၤက့ၤယသးကိးမုၢ်နံၤဒဲး, မ့ၢ်ယမၤတၢ်ဒ်သိးယပၢ်တၢ်ဘၣ်သးစ့ၢ်ကီးလံဧါ. အဝဲန့ၣ် အလီၢ်အိၣ်ဝဲဒၣ်လၢပဝဲဒၣ်တဂၤဒီးတဂၤ ပဘၣ်သံကွၢ်လီၤက့ၤပသးလီၤ. ပကဘၣ်အိၣ်ဒီးတၢ်ကူၣ်သ့တဖၣ်ဒ်သိးဒီး ပှၤမၤတၢ်ဖိတဂၤအံၤ ခီဖျိလၢ အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်တဘျီဃီ, ပီၢ်ယၢ်လီၤက့ၤအသးတဘျီဃီ, ဒီးဟဲက့ၤကဒါက့ၤဆူ အကစၢ်အအိၣ်န့ၣ်ဒီး အကစၢ်ပျၢ်တၢ်ကမၣ်ခဲလၢာ်အဃိဒီး အကစၢ်စံးထီၣ်ပတြၢၤအီၤ, ဒီးကစၢ်တဲအီၤလၢအကဲပှၤကူၣ်တၢ်သ့လီၤ. အဃိန့ၣ် ဒီပုၢ်ဝဲၢ်နၤဒီးပှၤ ဒ်သိးဒီးပကကူၣ်တၢ်သ့လၢယွၤအဂီၢ်န့ၣ်ဒီး ကစၢ်ယွၤဟ့ၣ်ပှၤ တၢ်သ့ၣ်ညါ လၢပကဘၣ်ခံကွၢ်စိာ်ကွၢ်လဲၤက့ၤပတၢ်အိၣ်မူ, ပမၤတၢ်လၢကစၢ်ယွၤအဂီၢ်န့ၣ် ပှဲၤထီၣ်ပာ်ထီလံဧါ, မ့တမ့ၢ်အီၤန့ၣ် ပမၤတ့ၢ်စ့ၢ်ကီးလံဧါ, ပဝဲဒၣ်ဒီးပသ့ၣ်ညါလံ သနာ်က့ဒီးပမၤတသ့ဒံးဘၣ်, ပမၤတသ့ဒံးဘၣ်, ပဂံၢ်စၢ်ဘါစၢ်လၢပဖိဆံးလံဆံးဒံး ယအဲၣ်ဒိးတဲ, ပဖိဆံးလံဆံးဒံး oh no problem တၢ်ကီတၢ်ခဲတအိၣ်ဘၣ်, နဖိမ့ၢ်ဆံးဘၣ်ဆၣ်သနာ်က့န့ၣ် ယသ့ၣ်ညါလၢနအံၣ်အုတၢ်ဒီးကစၢ်ယွၤလီၤ. ယသ့ၣ်ညါလၢနကွၢ်နဖိဘၣ်ဆၣ်သနာ်က့ဒီး နဒုးဒိၣ်ထီၣ်နဖိမုၣ်ဖိခွါလၢတၢ်သးဝံၣ်အ အံၣ်အုယွၤအဘျုးအဖှိၣ်လီၤ. ယအဲၣ်ဒိးတဲဒ်န့ၣ်. အဃိန့ၣ်ဒီး နမ့မ့ၢ်ပှၤဒ်န့ၣ်အသိးန့ၣ်ဒီး နမ့ၢ်ပှၤလၢအကူၣ်တၢ်သ့လီၤ. အဃိန့ၣ်ဒီး တၢ်ခ့တၢ်ပှၤလၢအကူၣ်တၢ်သ့န့ၣ်မ့ၢ်ပှၤဝဲအံၤ. အဃိန့ၣ်ဒီး ယကဖးယုာ်သုလံာ်တၢ်ကတိၤဒိအဆၢဒိၣ် 3 နီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 13 တုၤလၢ 18 န့ၣ် တဲဝဲဒ်လဲၣ်. ပှၤလၢအထံၣ်န့ၢ်တၢ်ကူၣ်သ့ ဒီးပှၤလၢအမၤန့ၢ်တၢ်ကူၣ်တၢ်ဆးန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ကူၣ်သ့န့ၣ်မ့ၢ်မတၤလဲၣ်. တၢ်ကူၣ်သ့န့ၣ် မ့ၢ်ပကစၢ်ယ့ၣ်ၡူးခရံာ်. တၢ်ကူၣ်တၢ်ဆးန့ၣ်မ့ၢ်မတၤလဲၣ်. တၢ်ကူၣ်တၢ်ဆးန့ၣ်မ့ၢ်ဝဲဒၣ်သးစီဆှံလီၤ. ဒီပုၢ်ဝဲၢ်, ပှၤလၢအမၤန့ၢ်တၢ်ကူၣ်သ့ ဒီးပှၤလၢအမၤန့ၢ်တၢ်သူၣ်ဆးသးဆးန့ၣ် ဘၣ်ဆိၣ်ဂ့ၤဝဲလီၤ. နမ့ၢ်န့ၢ်ဘၣ်ကစၢ်ယ့ၣ်ၡူးခရံာ် ဒီးနမ့ၢ်န့ၢ်ဘၣ်သးစီဆှံန့ၣ်န့ၣ် နမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ပကလဲၤဆူညါတက့ၢ်. အဂ့ၢ်ဒ်အံၤ, တၢ်န့ၢ်ဘၣ်အီၤန့ၣ် ဂ့ၤန့ၢ်တၢ်န့ၢ်ဘၣ်ကျိၣ်ဧိၤစ့ဧိၤ, ဒီးတၢ်အါထီၣ်ဂ့ၤန့ၢ်ထူစီတက့ၢ်လီၤ တဲဝဲဒၣ်. ဒီပုၢ်ဝဲၢ်, ပှၤကစၢ်ယ့ၣ်ၡူးခရံာ်န့ၣ် နမ့ၢ်န့ၢ်ဘၣ် သးစီဆှံန့ၣ် နမ့ၢ်န့ၢ်ဘၣ်န့ၣ် တၢ်မနုၤမးဟီၣ်ခိၣ်တၢ်ထူးတၢ်တီၤန့ၣ် ယမ့ၢ်တဲနၤ တၢ်ကတိၤလၢလၢာ်တသးလီလၢၤဘၣ်. ဘၣ်ဆၣ်ဒုးသးလီက့ၤ, မ့ၢ်လဲၤတၢ်သးခုကစီၣ်အဆၢကတီၢ်ဒုးသးလီက့ၤနၤ, တၢ်ကျိၣ်ဖိစ့ဖိသးလီက့ၤနီၤ လၢတၢ်သးခုကစီၣ်ကဃ့တၢ်အဂီၢ်န့ၣ် ပလိၣ်ဘၣ်ဒၣ်ခီယၢၤ ဘၣ်ဆၣ်သနာ်က့န့ၣ်ဒီး ပတပာ်ပာ်ဒိၣ်ကျိၣ်ဧိၤစ့ဧိၤထူဧိၤလွဲန့ၣ် ဒိၣ်န့ၢ်ဒံးပကစၢ်ယ့ၣ်ၡူးခရံာ်ဘၣ်. အဃိန့ၣ် ပဖဲလံာ်စီဆှံသိၣ်လိပဝဲဒၣ်သ့ၣ်တဖၣ် အဂ့ၢ်ဒ်အံၤ, တၢ်န့ၢ်ဘၣ်န့ၣ် တၢ်န့ၢ်ဘၣ်အီၤန့ၣ် ဂ့ၤန့ၢ်တၢ်န့ၢ်ဘၣ်ကျိၣ်ဧိၤစ့ဧိၤဒီး တၢ်န့ၢ်တၢ်အါထီၣ်န့ၣ် ဂ့ၤန့ၢ်ဒံးထူစီတက့ၢ်. အဃိန့ၣ်ဒီး ဘၣ်သ့ၣ်ညါ ပကစၢ်ယ့ၣ်ၡူးခရံာ်လၢပဘါအီၤတဂၤအံၤ သးစီဆှံလၢအကတိၤတၢ်ဒီးပှၤလၢကိးမုၢ်နံၤဒဲးလၢအဒုးဖုသံနီၣ်ထီၣ်က့ၤပှၤတဂၤအံၤန့ၣ် သ့ၣ်ညါအီၤလၢအမ့ၢ်နတၢ်ထူးတၢ်တီၤလၢနတၢ်အိၣ်မူန့ၣ်လီၤ. အပှ့ၤဒိၣ်န့ၢ်တၢ်မျၢ်ပလဲတက့ၢ်လီၤ တဲဝဲဒၣ်. တၢ်မျၢ်န့ၣ် ပှၤပာ်လၢအပှ့ၤဒိၣ်ကတၢၢ်လီၤ. မဟူယၤ မ့ၢ်ပှၤကိးဝဲဒၣ်ဒီး diamond အပှ့ၤဒိၣ်မး, ပှၤမ့ၢ်န့ၢ်ဘၣ်တဂၤဂၤန့ၣ် မၤသံမၤဝီလီၤ နီၢ်ဆါသးဒ်နီၢ်ဆါ, နလဲၤပှၤလဲၤခူၣ်လၢခူၣ်လ့တကျါန့ၣ် တဲနၤ, လၢလဲၤခူၣ်လၢခူၣ်လ့န့ၣ် မ့ၢ်န့ၢ်ဘၣ်ဖုးတဂၤခူသူၣ်, မ့ၢ်န့ၢ်ဘၣ်ဖုးတဂၤတဂၤန့ၣ် ကူၣ်သံကူၣ်ဟါမၢ်လိာ်သးဒ်ဒီပုၢ်ဝဲၢ်, အဝဲန့ၣ်ဟီၣ်ခိၣ်တၢ်ထူးတၢ်တီၤလီၤ. မ့မ့ၢ်လၢပကစၢ်ယ့ၣ်ၡူးခရံာ်ဧါန့ၣ် ပမ့ၢ်န့ၢ်ဘၣ်အီၤန့ၣ်မ့ၢ် ပတသးလၢပကကူၣ်သံဘၣ်န့ၣ် တအိၣ်လၢၤဘၣ်. လၢပအဲၣ်ဒိးဟ့ၣ်ပှၤခီ, ပအဲၣ်ဒိးဟ့ၣ်ပှၤ, ဟံးကစၢ်ယ့ၣ်ၡူးခရံာ်တဂၤ နမ့ၢ်ဟံးန့ၣ် နကန့ၢ်ဘၣ်တၢ်ထူးတၢ်တီၤ, နကအိၣ်လၢအိၣ်ပှဲၤဒီးသးစီဆှံအတၢ်ဖှူတဖၣ်. အဝဲန့ၣ်တဲဝဲဒၣ် အပှ့ၤဒိၣ်န့ၢ်တၢ်မျၢ်ပလဲတက့ၢ် ကစၢ်ယ့ၣ်ၡူးခရံာ်, ဒီးကယဲၢ်တၢ်လၢအဘၣ်နသးခဲလၢာ်န့ၣ် နတထိၣ်သတြီၤဘၣ်ဒီးအီၤဘၣ်. နထိၣ်သတြီၤဒီးပှၤဂၤတသ့နီတခါဘၣ်. နကထိၣ်သတြီၤဒီးပှၤဟီၣ်ခိၣ်ဖိဖဲလဲၣ်တဂၤန့ၣ် နထိၣ်သတြီၤတသ့ဘၣ်. နကထိၣ်သတြီၤဒီးပှၤထူးပှၤတီၤဖဲလဲၣ်တဂၤန့ၣ် နထိၣ်သတြီၤသ့ဘၣ်. နကထိၣ်သတြီၤဒီးတၢ်မျၢ်ပလဲဖဲလဲၣ် နထိၣ်သတြီၤတသ့လၢၤတက့ၢ်ဘၣ်. ပကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤသးစီဆှံဝဲခံဂၤအံၤ, ခံဂၤတဂၤဃီအံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢနၤဒီးပှၤ လၢပကဘၣ်ဆၢန့ၢ်အီၤသပှၢ်ပှၢ်လၢပတၢ်အိၣ်မူပူၤန့ၣ်လီၤ. အဝဲဒၣ်တဲဝဲဒၣ်န့ၣ် မုၢ်နံၤအါအိၣ်ဝဲလၢအစုထွဲ ဒီးအတၢ်ထူးတၢ်တီၤဒီးအတၢ်လၤကပီၤလၢအစုစ့ၣ်လီၤ. ဒီပုၢ်ဝဲၢ်, မုၢ်နံၤအါ, တဲဝဲဒၣ်လဲၣ်ဖဲဖဲအံၤ ဖးဒီတဘျီ, ဒီးကယဲၢ်တၢ်လၢအဘၣ်နသးခဲလၢာ်န့ၣ် နတထိၣ်သတြီၤဘၣ်ဒီးအီၤဘၣ်. မုၢ်နံၤအါအိၣ်ဝဲလၢအစုထွဲ, ဒီးတၢ်ထူးတၢ်တီၤ, ဒီးတၢ်လၤကပီၤလၢအစုစ့ၣ်လီၤ. ကစၢ်ယ့ၣ်ၡူးခရံာ်လၢပှဲၤဒီးတၢ်ခဲလၢာ်လီၤ. ပမ့ၢ်က့ၤအိၣ်ဘၣ်ဒီးလၢခဲကၢၤန့ၣ်မး, ပတၢ်မနုၤမးလၢပကသးလီသးကွံလၢပကထိၣ်သတြီၤလၢဟီၣ်ခိၣ်အံၤတအိၣ်ဒီးပှၤလၢၤဘၣ်. ပထိၣ်သတြီၤတသ့ဘၣ်. အကျဲန့ၣ် မ့ၢ်ကျဲအမုာ် ဒီးကယဲၢ်အကျဲဧိၤကပိၤမ့ၢ်တၢ်ဃူတၢ်ဖိးလီၤ. ပှၤလၢန့ၢ်ဘၣ်ကစၢ်ယ့ၣ်ၡူးခရံာ်, ပှၤလၢန့ၢ်ဘၣ်သးစီဆှံ, နၤဒီးယၤဖဲပန့ၢ်ဘၣ်ကစၢ်ယ့ၣ်ၡူးခရံာ်, ပန့ၢ်ဘၣ်သးစီဆှံအဃိန့ၣ်, ဟါလ့လူယၤ, မုၢ်ဟါဘူၣ်တဂ့ၤ, မုၢ်ဟါဘူၣ်တဂ့ၤ, မုၢ်ဟါမ့ၢ်ဘူၣ်န့ၣ် စံၣ်နုာ်ဘူးလီၤနီၤ, မုၢ်ဟါမ့ၢ်ဘူၣ်န့ၣ် စံၣ်နုာ်ဘူးလီၤ, မုၢ်ဝါမ့ၢ်ဘူၣ်န့ၣ် စံၣ်နုာ်ဘူးလီၤ. တၢ်ဖံးတၢ်မၤအိၣ်ဖဲလဲၣ်အိၣ်အိၣ်ဒၣ်ဝဲမၤနာ်က့စုန့ၣ် ဟူးဘၣ်ဆၣ်န့ၣ် နၤန့ၣ် ဒိကနၣ်ကစၢ်ယွၤ သုဘၣ်ဆိၣ်ဂ့ၤဒိၣ်မး, ယတဲသု, သုဘၣ်ဆိၣ်ဂ့ၤဒိၣ်မးလီၤ. ပှၤတနီၤနီၤဆၢန့ၢ်ဘၣ်ဆၢအဲၣ်ဒိးဟဲနုာ်ဘၣ်ဆၣ်သနာ်က့န့ၣ်ဒီး တၢ်ဆၢကတီၢ်တၢ်ခွဲးတၢ်ယာ်တအိၣ်ဝဲဘၣ်အိၣ်စ့ၢ်ကီးလီၤ. အဃိန့ၣ်ဒီးနၤဒီးပှၤ ပတၢ်ဆၢကတီၢ်တၢ်ခွဲးတၢ်ယာ်အိၣ်အဃိန့ၣ်ဒီး ဟဲနုာ်ခီ, မ့ၢ်ဒ်လဲၣ်လဲၣ်ယတဲလီၤ ဖိခွါကပီၤၡံမုၢ်ကတဲဝဲဒၣ်, တဲဝဲဒၣ်လၢ တၢ်အံၤတၢ်မ့ၢ်ဘၣ်ပာ်တ့ၢ် တဲပာ်တ့ၢ်တဂ့ၤမၤခီ, ပအိၣ်ခံဂၤ ပမ့ၢ်အိၣ်ခံဂၤဂ့ၤ အိၣ်သၢဂၤဂ့ၤ ပဘါသ့လီၤ. ပကစၢ်ယွၤအံၤန့ၣ် အဂ့ၤန့ၢ်တၢ်ခဲလၢာ်, ပှၤတချုးတဒါဘၣ်ဆိ ပချုးရၢန့ၣ် ပကမၤသကိးအဂ့ၤကတၢၢ်န့ၣ်ဝံၤလီၤ. ဘၣ်မနုၤအဃိလဲၣ် ပန့ၢ်ဘၣ်တၢ်ထူးတၢ်တီၤန့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ် ဒီးကစၢ်သးစီဆှံဝဲအံၤလီၤ. အဃိန့ၣ်ဒီး ပမ့ၢ်တဟဲဆူအအိၣ်ဘၣ်န့ၣ် ပကမၤဒ်လဲၣ် တမ့ၢ်ဧါနီၤ. အဝဲဒၣ်န့ၣ် အကျဲမ့ၢ်ကျဲအမုာ် ဒီးကယဲၢ်အကျဲဧိၤကပိၤမ့ၢ်တၢ်ဃူတၢ်ဖိးလီၤ. ကဲထီၣ်ဝဲလၢတၢ်မူအသ့ၣ်တထံးလၢကယဲၢ်ပှၤလၢအဟံးန့ၢ်အီၤအဂီၢ်, ဒီးပှၤလၢအဟံးဃာ်အီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဟၤလ့လူယၤ, အၤမ့ၣ်. ပန့ၢ်ဘၣ်ကစၢ်ယ့ၣ်ၡူးခရံာ်တဂၤအံၤန့ၣ် အၤမ့ၣ်လီၤလၢပဂီၢ်န့ၣ်, တၢ်လၢအၤမ့ၣ်ဘျီန့ၣ် တၢ်လၢတၢ်ပှဲၤ တဲတသ့လၢၤဘၣ်, တၢ်ထူးတၢ်တီၤ တၢ်သူၣ်ခုသးခု တၢ်မနုၤလဲၣ်တဲတသ့လၢၤဘၣ်, အိၣ်ပှဲၤဝဲဒၣ်ဖဲပကစၢ်ယ့ၣ်ၡူးခရံာ်တဂၤဃီန့ၣ်လီၤ. အဃိန့ၣ်ဒီး ပှၤလၢအအဲၣ်ဒိးဃုပိာ်ကစၢ်ယွၤအကျဲန့ၣ် ပကမ့ၢ်ပှၤလၢအကူၣ်တၢ်သ့တဂၤလၢအဃုထံၣ်န့ၢ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်တက့ၢ်. အဝဲန့ၣ်မ့ၢ်တၢ်ဂ့ၢ်တၢတထံၣ်လၢယအဲၣ်ဒိးတဲ, တဲဒီးဆူညါတထံၣ်န့ၣ် တဲဝဲဒၣ် ဃုထၢတၢ်မူအကျဲ, ဃုထၢတၢ်မူအကျဲ, ပဘၣ်ဃုထၢတၢ်မူအကျဲလီၤ. ဖဲဖဲန့ၣ် ယကဖးဝဲဒၣ်လံာ်လူၤကၣ် အဆၢဒိၣ် 10 အဆၢဖိ 38 တုၤလၢ 42 န့ၣ်, တဟါညါယတဲသုလံဖးလံာ်စီဆှံ, ပမ့ၢ်ဖးလံာ်စီဆှံန့ၣ် ပနၢ်ဟူအဂ့ၢ်ခဲလၢာ်လီၤမ့ၢ်နီၤ. ဒီးတၢ်မၤအသးဖဲအလဲၤတၢ်အဖၢမုၢ်ဒီး, အဝဲဒၣ်လဲၤနုာ်ဆူသဝီတဖျၢၣ်အပူၤ, ဒီးပိာ်မုၣ်အမံၤနီၢ်မၤသၣ်တဂၤတူၢ်လိာ်အီၤလၢအဟံၣ်ပူၤလီၤ. ဒီးပိာ်မုၣ်န့ၣ်အဒီပုၢ်ဝဲၢ်မုၣ်ကိးဝဲအမံၤလၢနီၢ်မၤရံအိၣ်ဝဲတဂၤလီၤ. အဝဲဒၣ်န့ၣ်ဆ့ၣ်နီၤလၢအကစၢ်အခီၣ်ထံး ဒီးကနၣ်အကလုၢ်လီၤ. မ့မ့ၢ်နီၢ်မၤသၣ်န့ၣ် လၢအတၢ်မၤအါအဃိဒီးအသးကိၢ်ထီၣ်ဒီးလဲၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ်မ့ၢ် နတပာ်ဘၣ်လၢတၢ်နီတမံၤဘၣ်ဧါ. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီးစံးဘၣ်အီၤတက့ၢ်. ဒီးယ့ၣ်ၡူးပတိၢ်ဆၢတၢ်ဒီးစံးဘၣ်အီၤ, နီၢ်မၤသၣ်ဧၢ, နီၢ်မၤသၣ်ဧၢ, နဲဒၣ်အံၤ နဘၣ်ယိၣ်တၢ်, ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဆၣ်ဒီးတၢ်လၢပှၤကြၢးန့ၢ်ဘၣ်ဝဲန့ၣ် အိၣ်တမံၤလီၤ. ဒီးနီၢ်မၤရံဃုထၢလံတၢ်ဂ့ၤတမံၤန့ၣ်, တၢ်ဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. ဒီပုၢ်ဝဲၢ်, ဖဲဖဲအံၤန့ၣ် ပကထံၣ်ဘၣ်နီၢ်မၤသၣ်, နီၢ်မၤသၣ်န့ၣ် အဝဲန့ၣ် ပကတဲနီၢ်မၤသၣ်န့ၣ် အလီၤဂာ်ဒီးပိာ်မုၣ်လၢအယဲၢ်ဂၤလၢအမ့ၣ်အူဒၢသိဒိၣ်ဘၣ်န့ၣ်, ပိာ်မုၣ်အယဲၢ်ဂၤလၢအမ့ၣ်အူဒၢသိဒိၣ်ဘၣ်န့ၣ် အဝဲမၤတၢ်တၢ်ကိၢ်တၢ်ဂီၤအသးလၢအဘၣ်ဖီအီၣ်တ့ၤအီၣ် ဘၣ်ဃုအီၣ်ဃးအီၣ် ကျိၣ်တအိၣ်စ့တအိၣ်ဘၣ် ဘၣ်မၤဘၣ်လဲၤ သ့ၣ်မုၣ်တအိၣ်ဘၣ်ခီ ဃိၣ်ဝါတအိၣ်ဘၣ်ခီ မတၤဒုတအိၣ်ဘၣ် ဘၣ်ယိၣ်ဘၣ်ဘှီဝဲဒၣ်လၢကဘၣ်အီၣ်ဘၣ်အီတၢ်လၢမုၢ်ဆါတၢ်အီၣ် လၢတနံၤဘၣ်တနံၤအတၢ်ကိၢ်တၢ်ဂီၤ လိၣ်ဘၣ်ကျိၣ်လိၣ်ဘၣ်စ့လိၣ်ဘၣ်တၢ်မနုၤလဲၣ်လၢအတၢ်အိၣ်မူပူၤဂဲၤလိာ်ဝဲ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟဲဒီး အဝဲတဲဝဲကစၢ်ယ့ၣ်ၡူးခရံာ်န့ၣ် အသ့ၣ်ညါမး ကစၢ်ယ့ၣ်ၡူးခရံာ်အီၤပာ်အဝဲသ့ၣ်ဒ်သိးလၢဟံၣ်ဖိဃီဖိအဃိန့ၣ်ဒီး အဝဲကွၢ်တၢ်ကစၢ်ယ့ၣ်ၡူးခရံာ်မဲာ်န့ၣ် အဝဲတဲကစၢ်ယ့ၣ်ၡူးခရံာ်လၢတၢ်ဂ့ၢ်တခါန့ၣ် ကစၢ်ယ့ၣ်ၡူးခရံာ်တဲအီၤဆၢအီၤဒ်လဲၣ် ပသ့ၣ်ညါကိးဂၤဒဲးလီၤ. နီၢ်မၤသၣ်ဧၢ, နီၢ်မၤသၣ်ဧၢ, နဲဒၣ်အံၤ နဘၣ်ယိၣ်ဘၣ်ဘှီတၢ်လၢဟီၣ်ခိၣ်ဖးရၤညါ, ဘၣ်မနုၤလီၤဟီၣ်ခိၣ်တဘ့ၣ်န့ၣ် နဆိကမိၣ်နကအိၣ်မူလီၤထူလီၤယိာ်ဧါ, မ့မ့ၢ်ယၤဒ်ယကတဲကၢ်နီၤ, နဆိကမိၣ်နကအိၣ်မူလီၤထူလီၤယိာ်ဧါ, နကဘၣ်ယိၣ်တၢ်ဘၢဘၢန့ၣ်ဧါ, မူခိၣ်ဘီမုၢ်န့ၣ် နတသ့ၣ်ညါဘၣ်ဧါ, မ့ၢ်ဘၣ်တဲလိၤလိၤ, ဖဲဖဲအံၤန့ၣ်ကန့ၣ်လီၤ, ဖဲဖဲအံၤန့ၣ်ကန့ၣ်လီၤ, နီၢ်မၤရံဘၣ်ကိၢ်တၢ်ဘၣ်, နီၢ်မၤရံဆ့ၣ်နီၤကနၣ်ကစၢ်ယ့ၣ်ၡူးခရံာ်အကလုၢ်န့ၣ်, ကစၢ်ယ့ၣ်ၡူးခရံာ်တဲတၢ်မနုၤလဲၣ်န့ၣ် နီၢ်မၤရံထၢနုာ်ဂၤလၢအသးကံၢ်ပူၤ, နီၢ်မၤရံပာ်ဖှိၣ်တၢ်ဂ့ၤလၢမူခိၣ်ဘီမုၢ်အဂ့ၢ်အကျိၤလၢအသးကံၢ်ပူၤ, ဒီးနီၢ်မၤရံဟံးဃာ်ဝဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အိၣ်မူလၢတၢ်သူၣ်မံသးမံအပူၤ, ကိၣ်လၢတနံၤဂီၢ်တနံၤဂီၢ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤ ကစၢ်ယွၤဟ့ၣ်လီၤန့ၣ်သ့ၣ်ညါဝဲ, အဃိဒီးနီၢ်မၤရံပာ်သူၣ်ပာ်သးလၢ ယကဘၣ်ဃုဆိယွၤအဘီအမုၢ်, တၢ်ဃုဆိယွၤအဘီအမုၢ်န့ၣ် ယကန့ၢ်ဘၣ်တၢ်ဆိၣ်ဂ့ၤခဲလၢာ်လီၤ. နီၢ်မၤရံသ့ၣ်ညါဝဲဒ်န့ၣ်အဃိန့ၣ် နီၢ်မၤရံဆ့ၣ်နီၤကစၢ် ကနၣ်ကစၢ်ယွၤအကလုၢ်လီၤ. မ့မ့ၢ်လၢနီၢ်မၤသၣ်တခီန့ၣ် ယဘၣ်လီၤမ့ၣ်အူပှ့ၤဧါ, ယဘၣ်လီၤကါ insurance ဧါ, ယဘၣ်လီၤမတၤန့ၣ် နီၢ်မၤသၣ်, နီၢ်မၤသၣ်အတၢ်အိၣ်မူန့ၣ်ကန့ၣ်, အဃိန့ၣ်ဒီးပဝဲဒၣ်မုၢ်မဆါတနံၤညါအံၤန့ၣ် ပကဘၣ်သံကွၢ်လီၤပသး, ယအဲၣ်ဒိးတဲ ပဘၣ်သံကွၢ်လီၤပသး, ပအိၣ်ဒီးဟံၣ်ဃီ, ပပှ့ၤဟံၣ်ပပှ့ၤဃီ, ပဘၣ်လီၤဟံၣ်ပှ့ၤဃီပှ့ၤ, အလၤလၤလၤ တၢ်ကိၢ်ထီၣ်ယၤကိးမုၢ်နံၤဒဲး, တၢ်အံၤဒီးပဒိၣ်တကျါဒီးဖၠါဒီး ယမၤတၢ်အ bill တခါဒီး အါအါတၢ်ဒုး, ဟံးညီယတၢ်ခိတၢ်သွဲဒီဒူၣ်ဒီထၢ, တၢ်အံၤတလၢတလီၢ်လၢယဟံၣ်ဃီအဂီၢ်ဘၣ်. နီၢ်မၤရံ အတသ့ၣ်ညါဝဲဘၣ်တၢ်တခါန့ၣ်, နီၢ်မၤသးန့ၣ် ဘၣ်ကိၢ်ဘၣ်ဂီၤလဲၤကိၢ်လီၤ. နီၢ်မၤသးကဘၣ်အီၣ်တၢ်လၢတနံၤဂီၢ်တနံၤဂီၢ်, နီၢ်မၤသးတဆိကမိၣ် နီၢ်မၤသးလဲၤမၤလၢာ်ကလီလီတၢ်လၢ တၢ်လီၢ်လၢတကြၢးတဘၣ်လီၢ်ဒ်လဲၣ်က့. အဃိန့ၣ်ဒီပုၢ်ဝဲၢ်နီၤ, ပမုၢ်မဆါတနံၤညါ ပလီၤဂာ်ဝဲဒၣ်ဒီး နီၢ်မၤသးန့ၣ် အိၣ်ဒီဒူၣ်လၢပတသ့ၣ်ညါပာ်ကဲတၢ်ဆၢကတီၢ်လၢ ပကဃုက့ၤကစၢ်ယွၤတဂၤအံၤဘၣ်. ပကဃုက့ၤကစၢ်ယွၤတဂၤအံၤအဂီၢ်န့ၣ်န့ၣ် တၢ်ဆၢကတီၢ်ထဲ 24 နၣ်ရံၣ်န့ၣ် 1 နၣ်ရံၣ်မးန့ၣ် ပဆ့ၣ်နီၤတကဲဘၣ်. မ့ၢ်တဲလၢအလၢာ်န့ၣ် ယဲဒုးယနၣ်ရံၣ်အိၣ်ဒီဒူၣ်ဝဲ, ယခွဲးကဒံခွဲးကဒါ ယခွဲးကဒံခွဲးကဒါ ယတၢ်ဆၢကတီၢ်လၢာ်ကွံာ်, ကွၢ်တၢ်နၣ်ရံၣ် အ့ အိၣ်ဒံးမၢ, အိၣ်ဒံးမၢ မၤယယၤန့ၣ်ဟီ, အဝဲန့ၣ်နီၢ်မၤသးကလီၤ. အဃိန့ၣ်န့ၣ် ဖဲတၢ်ဆၢကတီၢ်အိၣ်ဒီးယၤန့ၣ်န့ၣ် ယတကြၢးမၤလၢနီၢ်မၤသးအပိာ်မး, ယသ့ၣ်ညါကၠီဒီးနာ်က့န့ၣ်န့ၣ် ကွၢ်တၢ်ဖံးတၢ်ညၣ်အဂံၢ်စၢ်, အဃိန့ၣ်ဒီး ပတၢ်ဖံးတၢ်ညၣ်န့ၣ် မၤတံာ်တာ်ပှၤလၢပတၢ်အိၣ်မူပူၤန့ၣ် ဒီဒူၣ်ဒီထၢညါလီၤ ဒီပုၢ်ဝဲၢ်ဖိသ့ၣ်လံၤသ့ၣ်. အဃိန့ၣ်ဒီး ယသ့ၣ်ညါလၢ ပဝဲလၢအနၢ်ဟူယွၤအကလုၢ်ကထါတနံၤဘၣ်တနံၤဒီးန့ၣ်ဒီး ပပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်ဒီးကစၢ်ယွၤ, ဒီးပကဲထီၣ်ဝဲဒၣ်နီၢ်မၤရံလၢအဃုကစၢ်ယ့ၣ်ၡူးခရံာ်. အဃိန့ၣ်ဒီး မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. မ့မ့ၢ်လၢဖဲယနီၢ်မၤသၣ်ဟီဒုန့ၣ်ဒီး ကအိၣ်ဝဲဒၣ်အါမးသု, ကအိၣ်ဝဲဒၣ်အါမး, ဒီးကအိၣ်စ့ၢ်ကီးတဘျီတခီၣ်လၢပသးကံၢ်ပူၤက့, ကအိၣ်စ့ၢ်ကီးလီၤတဘျီတခီၣ်န့ၣ်, ပှၤတၢ်အံၤဒီးကဆ့ၣ်နီၤတနၣ်ရံၣ်အဂီၢ်န့ၣ်ဒီး လ့န့ၣ် မ့ၢ်မၤဝံၤတၢ်ဒီးကဝံၤတခါခံခါညါအံၤ, ကန့ၣ်အိၣ်က့. အဃိန့ၣ်ဒီး ကစၢ်ယွၤဟီန့ၣ် ဘၣ်သးလၢပကဃုအီၤနီၤ, ကအိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါ, ခီပညီန့ၣ် ပတၢ်အီၣ်န့ၣ် မ့ၢ်အိၣ်လၢတနံၤဂီၢ်တနံၤဂီၢ်န့ၣ် ကစၢ်ယွၤန့ၣ် အသးမံပၠၢၤထွဲပခံယဲၢ်, အမၢနီၢ်ဆါပကွၢ်လိဝဲဒၣ်ထိၣ်ဖိလံၣ်ဖိလၢသ့ၣ်ခံန့ၣ်, ထိၣ်ဖိလံၣ်ဖိန့ၣ် လဲၤအီၣ်လီၤတဘျီဂီၢ်တဘျီဂီၢ် ဟၢဖၢကးဟဲက့ၤယဲၢ်န့ၣ်, နာ်က့ဒီး ပဝဲပှၤကညီန့ၣ် ပမၤကဲၣ်ဆိးဒ်သိးထိၣ်ဖိတပ့ၤက့ၤဘၣ်, နာ်က့ဒီး ပဘၣ်သ့ၣ်ညါဃုထၢတၢ်အဂ့ၤကတၢၢ်လၢပတၢ်အိၣ်မူပူၤ ဒ်သိးဒီးအလီၤဂာ်န့ၣ် နီၢ်မၤရံန့ၣ်လီၤ. အဃိန့ၣ်ဒီး လံာ်ရိမ့ၤ 12 ဆၢဖိ 2 အီၤဒ်တဲဝဲဒ်လဲၣ်, ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်. ပသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. နီၢ်မၤသၣ်အိၣ်ဒီးပှၤအံၤတဃၣ်ဖိအက့ၢ်အဂီၤ, အိၣ်ဒီးပှၤအံၤတဃၣ်ဖိအက့ၢ်အဂီၤအါမးအဃိန့ၣ်ဒီး အဝဲကအိၣ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသူၣ်အုးသးအုး အမျိုးမျိုးလၢအတၢ်အိၣ်မူပူၤလီၤ. အဃိန့ၣ်ဒီး လၢလံာ်စီဆှံအီၤသိၣ်လိပှၤလၢ မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ တဲဒၣ်, ပဘၣ်လဲလိာ်က့ၤပတၢ်ဆိကမိၣ်, ပတၢ်ပာ်သူၣ်ပာ်သး, ဒ်သိးဒီးပတၢ်မံသူၣ်မံသးကအိၣ်ဒီးပှၤအဂီၢ်န့ၣ် သးမံတၢ်လၢအအိၣ်ဒီးသု, လံာ်စီဆှံသိၣ်လိပှၤ, လံာ်စီဆှံသိၣ်လိပှၤ သးမံတၢ်လၢအအိၣ်ဒီးသု. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤဘၣ်, ယတပာ်လီၤတဲာ်ဖိၣ်ဃဲသုဘၣ်. လံာ်ဧ့ၤဘြံၤသိၣ်လိပှၤစ့ၢ်ကီးကန့ၣ်. အဃိန့ၣ်ဒီး စံးထီၣ်ပတြၢၤ 32 ဆၢဖိ 8 တဲဒ်လဲၣ်, ယကသိၣ်က့ၤသီက့ၤနၤဒီးဒုးနဲၣ်နၤကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ကစၢ်ယွၤမ့ၢ်ဟ့ၣ်ကူၣ်ပှၤလၢအမဲာ်ဒုဒီး ဘၣ်သ့, ကစၢ်ယွၤတၢ်အၢၣ်လီၤအီလီၤအိၣ်ဒီးပှၤဒ်အံၤဒီး ကစၢ်ယွၤတဲသးတလဲၤပူၤလဲၤသဒၣ်, သးတပာ်တ့ၢ်ဝဲဒၣ် သးတၢ်အၢၣ်လီၤဒီးသုဘၣ်, ကယဲၢ်သးတၢ်အၢၣ်လီၤန့ၣ် သးမၤလၢပှဲၤလီၤ တဲဝဲဒၣ်. အဃိန့ၣ်ဒီး ကစၢ်ယွၤမ့ၢ်မၤလၢပှဲၤန့ၣ် ပတၢ်မိၣ်န့ၢ်သးလီဒ်န့ၣ်ဒီး မ့ၢ်တၢ်ဆိၣ်ဂ့ၤလၢပဂီၢ်သ့. ယဲယတမၤတၢ်နီတမံၤဘၣ်. ယအိၣ်လၢယဒၢးန့ၣ်ခဲအံၤန့ၣ် လၢညါခီယကွၢ်ယလံာ်, အခဲမး ယတကွၢ်ဘၣ်ယလံာ်ဘၣ်, ယလံာ်နီၢ်ဒိၣ် လဲၤကၠိဟဲက့ၤ, အိၣ်ဒၣ်လဲၤအိၣ်ဂ့ၤတပျၢ်ဖိ, ကန့ၣ် လဲၤဆှၢတပျၢ်ဖိ, လဲၤဆှၢမးန့ၣ် ယဖုလဲၤဆှၢတဘျီဘျီ, အဝဲၢ်လဲၤဆှၢတဘျီ, မးယတလိၣ်လဲၤဆှၢနီတဘၣ်. ယအီၣ်အူအီၣ်မံနာ်က့ ယစ့တအိၣ်ဘၣ်, ယတဲသု, ယစ့ကဟဲနုာ်အကျဲတအိၣ်, ယစ့ဟဲနုာ်အကျဲတအိၣ်ဘၣ်, သနာ်က့ယတကိၢ်ဘၣ် ယတဲဒၣ်, ယကိၢ်နာ်က့ ယမၤတဘၣ်ဒီးတၢ်, ယကလဲၤမၤတၢ်ဒီးပှၤသကိး ယလဲၤမၤတကဲက့ၤ, ယဟးတကဲဘၣ် ယတဲသု, ယနီၣ်ယဝဲၢ်ယၤဒီးဒိၣ်ဒီးယခီၣ်ဒ့အီၤဆံး ယကဟးန့ၣ် ပှၤတဘျီဘျီနးကတၢၢ်က့လီၤ. အဃိန့ၣ်န့ၣ် ယမၤတၢ်နာ်က့ ယဖိဒၣ်န့ၣ် တအဲၣ်လၢၤက့ၤဘၣ်. အဃိန့ၣ်ဒီး ယအိၣ်လၢဟံၣ်, ယအီၣ်ယဖိဘျုး ယအီၣ်ယဝါဘျုး ကန့ၣ် ယမၤကန့ၣ် ကစၢ်ယွၤကတဲာ်ကတီၤန့ၢ်ယၤလၢယဖိ, ကစၢ်ယွၤကတဲာ်ကတီၤန့ၢ်ယၤလၢယဝၤ, အဃိန့ၣ် ယအီၣ်ဘၣ်တၢ်, ဒီးယက့ၤတၢ်သးခုကစီၣ်နာ်က့ဂ့ၤန့ၣ်မး, ယဖိယလံၤသ့ၣ်တဖၣ်န့ၣ် လၢသူၣ်လၢသးနာ်က့ support ယၤ, အဲၣ်ဘၣ်ယၤ, ယဖိယလံၤလၢယကစၢ်နာ်က့ အဲၣ်ဘၣ်ယၤ support ယၤ, အဃိန့ၣ် ယက့ၤဖဲလဲၣ်န့ၣ် ယမဲာ်သၣ်န့ၣ် အိၣ်ဒီးတၢ်ထီဘိလၢကစၢ်ယွၤအမၤယၤ ကလဲၣ်, ကစၢ်ယွၤဟ့ၣ်ယၤတၢ်အိၣ်မဲာ်မးနီၤ. အဃိန့ၣ်ဒီး တၢ်လၢယန့ၢ်ဘၣ်သ့ၣ်တဖၣ်န့ၣ် ယသးပာ်လၢယဟုလၤမၤမလဲၣ်, ကစၢ်ယွၤလုၢ်အီၣ်ယၤဒီး ကစၢ်ယွၤဟ့ၣ်ယၤအဃိန့ၣ်ဒီး တၢ်လၢကစၢ်ယွၤဟ့ၣ်ယၤန့ၣ် ယဟ့ၣ်ပှၤညီ, မ့ၢ်တဲတၢ်ကူလၢလၢာ်န့ၣ်, ဘၣ်မနုၤအဃိလဲၣ် လံာ်စီဆှံတဆၢယၤက့ ယမီထိၣ်လၢယတဲယက့ၤလၢ 2022 န့ၣ်, လံာ်စီဆှံတဆၢဟဲနုာ်လၢယသးကံၢ်ပူၤ ဟဲနုာ်လၢယ phone ပူၤန့ၣ်, ယကသိၣ်က့ၤသီက့ၤနၤ ဒုးနဲၣ်နၤကျဲလၢနကလဲၤ, တဲဝဲဒၣ်, ယကဟ့ၣ်ကူၣ်နၤလၢယမဲာ်ဒၣ်ယဲ တဲဝဲ, အါလၢ်လၢ်တၢ်ဝဲတၢ်လုၢ်ဒိၣ်ပှ့ၤဒိၣ်ဖဲအံၤ, အဃိန့ၣ်ဒီး ဖိသ့ၣ်လံၤသ့ၣ်နီၤ သုမၤလံအဂ့ၤကတၢၢ်လံဒီး ကျဲးစၢးသကိးအဂ့ၤကတၢၢ်ဆူညါ လၢတၢ်သးခုကစီၣ်ကဒိၣ်ထီၣ်အါ အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဘါလၢတဟါညါအံၤန့ၣ်လီၤ. တၢ်သၢထံၣ်တထံၣ်အံၤန့ၣ်န့ၣ် မ့ၢ်ကစၢ်ယွၤအိးထီၣ်ကျဲလၢပှၤကိးဂၤအဂီၢ် တဲဝဲဒၣ်, ကစၢ်ယွၤအိးထီၣ်ကျဲလၢပှၤကိးဒံကိးနီၢ်ဂၤဒဲး လၢကလဲၤနုာ်ဘၣ်ဆူအဘီအမုၢ်အပူၤန့ၣ်လီၤ. အဃိန့ၣ်ဒီး ပကဖးဝဲဒၣ်လံာ်လူၤကၣ်ဒီးက့လီၤ. တဟါညါမၤလိလဲၤလိလိာ်လၢကးဘ့ၣ်, လူၤကၣ် 14 အဆၢဖိ 15 တုၤလၢ 24, ဒီးပှၤအိၣ်လၢပှၤဆ့ၣ်နီၤသန့ၤဃုာ်တၢ်အကျါတဂၤန့ၣ် နၢ်ဟူတၢ်န့ၣ်ဒီးစံးဘၣ်အီၤ, ပှၤလၢအကအီၣ်တၢ်လၢယွၤအဘီအမုၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ဖးဒီးတဘျီ, ဒီးပှၤအိၣ်လၢပှၤဆ့ၣ်နီၤသန့ၤဃုာ်တၢ်အကျါတဂၤန့ၣ် နၢ်ဟူတၢ်န့ၣ်ဒီးစံးဘၣ်အီၤ, ပှၤလၢအကအီၣ်တၢ်လၢယွၤအဘီအမုၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးစံးဘၣ်အီၤ, မတၤဂၤမၤတၢ်အီၣ်လၢဟါအီၣ်ဖးဒိၣ်, ဒီးကိးပှၤအါဂၤလီၤ. ဒီးတုၤတၢ်အီၣ်အခါဘၣ်ဒီး, မၢအခ့အပှၤလဲၤစံးဘၣ်ပှၤလၢ အဘၣ်တၢ်ကိးအီၤ တၢ်ကိးပာ်အီၤတဖၣ်န့ၣ် ဟဲတက့ၢ်. အဂ့ၢ်ဒ်အံၤ, တၢ်ခဲလၢာ်အိၣ်ကတဲာ်ကတီၤလံအသးလံ. ဒီးပှၤတဖၣ်န့ၣ် ဒ်သိးတၢ်ကပျၢ်အီၤဒီးဃ့တၢ်လၢအသးတဖျၢၣ်ဃီခဲလၢာ်လီၤ. ဖဲအံၤန့ၣ် တဲဒၣ်ပှၤအိၣ်ဝဲတဂၤ ကတဲာ်ကတီၤဃာ်တၢ်အီၣ်, ပှၤအိၣ်ဝဲတဂၤ ကတဲာ်ကတီၤဃာ်တၢ်အီၣ်န့ၣ်မတဂၤလဲၣ်. စံးဘၣ်အီၤမတၤတဂၤလဲၣ်. မၤဟါတၢ်အီၣ်ဖးဒိၣ်, ကိးပှၤကိးဂၤလၢပှၤကဟဲအီၣ်, ကိးပှၤကိးဒံကိးဂၤဒဲးလၢကဟဲအီၣ်သကိးဖဲဖဲန့ၣ်. ဘၣ်ဆၣ်သနာ်က့န့ၣ်ဒီး အဂ့ၢ်ဒ်အံၤ တဲဝဲဒၣ် တၢ်ခဲလၢာ်အိၣ်ကတဲာ်ကတီၤအသးလံ. ဒီးပှၤတဖၣ်န့ၣ် ဒ်သိးတၢ်ကပျၢ်အီၤဒီးဃ့တၢ်လၢအသးတဖျၢၣ်ဃီခဲလၢာ်လီၤ. အဂံၢ်ခိၣ်တဂၤစံးဘၣ်အီၤ, ယဲဒၣ်အံၤ ယပှ့ၤလံဟီၣ်ခိၣ်သကဝီၤဒီး ယဘၣ်လဲၤကွၢ်အီၤလီၤ. ယဃ့ကညးနၤပျၢ်ယၤတက့ၢ်. ဒီးအဝဲတဂၤစံးဝဲ, ယဲဒၣ်အံၤ ယပှ့ၤဂီၤဖံးယဲၢ်ဆိ, ဒီးယကလဲၤမၤကွၢ်အီၤလီၤ. ယဃ့ကညးနၤပျၢ်ယၤတက့ၢ်. ဒီးအဝဲတဂၤစံးဝဲဒၣ်, ယဲဒၣ်အံၤ ယန့ၢ်ယမါလံ, မၤသးဒ်န့ၣ်ဒီး ယလဲၤတသ့ဘၣ်. ဒီးအခံအပှၤတဖၣ်န့ၣ် ဟဲက့ၤဆူအကစၢ်အအိၣ်ဒီးစံးဘၣ်တဲဘၣ်တၢ်န့ၣ်တဖၣ်လီၤ. တုၤနုၤတစု ဟံၣ်ကစၢ်အသးဒိၣ်ထီၣ်ဒီးစံးဘၣ်အခံအပှၤတဂၤန့ၣ်, လဲၤချ့ချ့ဆူကျဲဖးဒိၣ်ဒီးကျဲဖိလၢဝ့ၢ်ပူၤ, ဒီးပှၤအဖှီၣ်ပှၤအယာ် ဒီးပှၤအဂီၤဟးဂီၤ, ဒီးပှၤအခီၣ်ဟးဂီၤ, ဒီးပှၤအမဲာ်ဘျီၣ်သ့ၣ်တဖၣ်န့ၣ် ဒုးဟဲနုာ်အီၤဖဲအံၤတက့ၢ်. ဒီးအခံအပှၤစံးဝဲဒၣ်, ကစၢ်ဧၢ, ဒ်နမၤလိာ်တၢ်အသိးန့ၣ် တၢ်မၤလံအသးလံ, ဒီးတၢ်အလီၢ်အိၣ်ဒံးလီၤ. ဒီးကစၢ်စံးဘၣ်အခံအပှၤ, လဲၤထီၣ်ဆူကျဲမုၢ်ဖးဒိၣ်ဒီးကျဲဖိ, ဒီးဒုးဟဲနုာ်ဆူအီၤဒ်သိးယဟံၣ်ကပှဲၤတက့ၢ်. အဂ့ၢ်ဒ်အံၤ, ယစံးဘၣ်သု, ပှၤလၢအဘၣ်တၢ်ကိးပာ်အီၤတဖၣ်န့ၣ် တလ့ၣ်ကွၢ်ဘၣ်ယတၢ်အီၣ်နီတဂၤဘၣ်. ဒီပုၢ်ဝဲၢ်ဖဲဖဲန့ၣ် ကစၢ်ယွၤ, ပကတဲတဘျီဃီလၢကစၢ်ယွၤနီၤ, ပကတဲတဘျီဃီလၢသးတကပၤလီၤ. နီၢ်ခိတကပၤဒီးပတဲလၢၤဘၣ်. ဖဲဖဲအံၤန့ၣ် ပမ့ၢ်တဲလၢနီၢ်ခိန့ၣ် ပှၤတဂၤအံၤန့ၣ် ကတဲာ်ကတီၤတၢ်အီၣ်ဒီးကွဲမုာ်ဝဲဒၣ်ပှၤလၢကဟဲအီၣ်သ့ၣ်တဖၣ်, ဒီးပှၤလၢကဟဲအီၣ်သ့ၣ်တဖၣ်န့ၣ် ပှၤကဘၣ်ဟဲအီၣ်ကိးဂၤဒဲး တဲဝဲဒၣ်, နာ်က့န့ၣ် ပှၤထူးပှၤတီၤသ့ၣ်တဖၣ်န့ၣ် လဲၤဝဲအီၣ်ဝဲဘၣ်. ပှၤတဖၣ်န့ၣ် တဲဝဲဒၣ်, ပှၤတဂၤန့ၣ် တဲဝဲဒၣ်, တဲဒၣ်, ယတနံၤညါအံၤန့ၣ် ယတလဲၤဘၣ် တဲဝဲဒၣ်, ယတလဲၤဘၣ်, ဘၣ်မနုၤဃိလဲၣ်, ယပှ့ၤဟီၣ်ခိၣ်တကဝီၤန့ၣ် ယဘၣ်လဲၤကွၢ်, ယဘၣ်လဲၤမၤအလံာ်အလဲၢ်, ယဘၣ်လဲၤမၤအလံာ်အလဲၢ်အဃိန့ၣ် ယလဲၤတချုးဘၣ်, ယလဲၤအီၣ်တချုးဘၣ်, ယဃ့ကညးနၤလၢနကပျၢ်ယၤ တဲဝဲဒၣ်. မ့မ့ၢ်အဝဲတဂၤဃီန့ၣ်န့ၣ် တဲဝဲဒၣ် ယပှ့ၤဝဲဒၣ်ကျီၢ်ယဲၢ်ဆိ, ယကဘၣ်လဲၤကွၢ်, ယကဘၣ်မၤလံာ်မၤလဲၢ် စာမှုစာချုပ် စာဒုတ်စာတမ်း, ခီပညီကကန့ၣ် ယကဘၣ်လဲၤမၤအဃိန့ၣ် ယလဲၤအီၣ်တချုးဘၣ် ပျဲယၤလၢယကလဲၤဒၣ်. အဝဲတဂၤအိၣ် ယဟံၣ်ယမါနၤဧၢ, တဲဝဲဒၣ်, ယန့ၢ်ယမါလံအဃိဒီး ယကဘၣ်အိၣ်ဒီးယမါ, ယကဘၣ်အိၣ်ဒီးယမါ, ယလဲၤတသ့ဘၣ် တဲဝဲဒၣ်. လံာ်စီဆှံစံးဘၣ်ပှၤဖဲဖဲန့ၣ် ပှၤထူးပှၤတီၤကလဲၤနုာ်ဆူမူခိၣ်အဘီပူၤန့ၣ် အမူခိၣ်အဘီအမုၢ်ပူၤန့ၣ် ကိးန့ၢ်ဒံးကီၤလၤအူဝၣ်ချိထးမဲာ်ခံ. အဃိန့ၣ် ဖဲဖဲအံၤန့ၣ် ကစၢ်ယွၤကတဲာ်ကတီၤဝဲဒၣ်အကလုၢ်ကထါ, ကစၢ်ယွၤကတဲာ်ကတီၤဝဲဒၣ်အကျဲ လၢပှၤကိးဂၤဒဲး ပှၤဟီၣ်ခိၣ်ဖိကက့ၤနုာ်ဆူမူခိၣ်ဘီမုၢ်အဂီၢ်. အဂ့ၢ်ဒ်အံၤ, ယွၤဟဲခီၣ်ဖိတုၤအဟ့ၣ်လီၤဖိခွါတဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ တဂၤလၢ်လၢ်န့ၣ် အသုတဟးဂီၤတဂ့ၤက့ၤန့ၣ် ဒီးကန့ၢ်ဘၣ်တၢ်မူထူယိာ်. ကစၢ်ယွၤကတဲာ်ကတီၤကျဲလၢပဝဲဒၣ်ကိးဂၤဒဲး ပကန့ၢ်သါဘၣ်မူခိၣ်အဘီအမုၢ်လီၤ. ဘၣ်ဆၣ်သနာ်က့ဒီး ပှၤထူးပှၤတီၤတကျါအံၤ လဲၤဝဲတသ့ဘၣ်, လဲၤဝဲတမုာ်ဘၣ်, လဲၤဝဲတကဲဘၣ်. သနာ်က့လၢတၢ်ဂ့ၢ်ဒ်န့ၣ်အဃိန့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဟဲဝဲဒၣ်လၢ ပှၤအံၣ်စရ့လး ပှၤယူဒၤဖိ ပှၤအံၣ်စရ့လးဖိအဂီၢ်, ဘၣ်ဆၣ်သနာ်က့ ပှၤလုၢ်တၢ်အဒိၣ် ပှၤကူၣ်ဘၣ်ကူၣ်သ့ ဖၤရံၤၡဲ စးဒူၤကဲ တူၢ်လိာ်တန့ၢ်ဘၣ်. အဝဲသ့ၣ်တဖၣ်န့ၣ် တူၢ်လိာ်ကစၢ်ယ့ၣ်ၡူးခရံာ်တသ့ဘၣ်. ဘၣ်မနုၤအဃိလဲၣ်, တၢ်သိၣ်တၢ်သီတၢ်ဘျၢ ကစၢ်ယွၤကလုၢ်ကထါ ယနၢ်ပၢၢ်ခဲလၢာ်အိၣ်လၢယပူၤ ယတိၢ်ရူးန့ၢ် အသးပူၤအိၣ်ကန့ၣ် အတၢ်ပာ်ထီၣ်ထီသးအိၣ်လၢအပူၤအဃိန့ၣ် တလဲၤဘၣ်. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ် ကစၢ်ယွၤ အိးထီၣ်ကျဲလၢပှၤဖှီၣ်ဖိယာ်ဖိမုၣ်ကမဲဖိဃဲ အိးထီၣ်ဝဲဒၣ်လၢကလုာ်ဒူၣ်မတၤတဂၤတစံးဘၣ်. တမ့ၢ်ထဲအံၣ်စရ့လးဖိဘၣ်, တမ့ၢ်ထဲယူဒၤဖိဘၣ်, ကယဲၢ်ပှၤဟီၣ်ခိၣ်ဖိခဲလၢာ် ဟဲနုာ်ဆူမူခိၣ်ဘီမုၢ်ဒီး ဟဲအီၣ်သကိးတၢ်အီၣ်တၢ်အီလၢကစၢ်ယွၤကတဲာ်ကတီၤ လဲၤကိးတဲဝဲဒၣ်, မၢပှၤလဲၤကိး ပှၤလဲၤကိးစံးဒၣ် ပှၤလၢအလဲၤကိးတၢ်န့ၣ် ယွၤအခ့အပှၤလၢအစံၣ်တဲၤတဲလီၤယွၤအကလုၢ်ကထါသ့ၣ်တဖၣ်န့ၣ် ကဘၣ်လဲၤဃုက့ၤကွဲက့ၤကိးက့ၤ ပှၤမုၣ်ကမဲဖိဃဲ ပှၤလီၤတံၢ်လီၤတီၤ ပှၤစူၢ်က့ၤနာ်က့ၤတၢ် ပှၤတစူၢ်က့ၤနာ်က့ၤတၢ် ဒ်သိးဒီးကန့ၢ်ဘၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် ယွၤ ကစၢ်ယွၤပျဲလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ပျဲလီၤဝဲဒၣ်အပျဲၢ်အဘီၣ်, အပျဲၢ်အဘီၣ်ပျဲလီၤကဒါက့ၤနၤဒီးယၤပဝဲဒၣ်သ့ၣ်တဖၣ်လၢပကလူၤဃုက့ၤ ပှၤဒ်န့ၣ်အသိးသ့ၣ်တဖၣ် ခဲလၢာ်ခဲဆ့လၢကဟဲက့ၤဆူ ကစၢ်ယွၤအအိၣ် ကဟဲက့ၤနုာ်အီၣ်သကိးအီသကိးတၢ်လၢယွၤအဘီအမုၢ်ပူၤအဂီၢ်န့ၣ် ကစၢ်ယွၤလိၣ်ဘၣ်က့ၤပဝဲဒၣ်နၤဒီးယၤသ့ၣ်တဖၣ်လၢ ပကဒုးအိၣ်ထီၣ်ကျဲ ပကမၤအိၣ်ထီၣ်ကျဲ ပကဒုးနၢ်ဟူ ပကဒုးသ့ၣ်ညါပှၤလၢတသ့ၣ်ညါထူသ့ၣ်ညါယွၤသ့ၣ်တဖၣ်အဂီၢ်န့ၣ်လီၤ. ပမူဒါအိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ဖဲအံၤန့ၣ် ကစၢ်ယွၤကလုၢ်ကထါသ့ၣ်တဖၣ်န့ၣ် ကတိၤတၢ်ဒီးပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤအိးထီၣ်ကျဲဖးလဲၢ်တဘိ လၢပကဟဲက့ၤနုာ်ဆူအအိၣ်ဒီးဃုက့ၤအီၤန့ၣ်လီၤ. လံာ်ယိၤဟၣ် 14 အဆၢဖိ 2, 3 တဲဝဲဒၣ်, တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီးယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤန့ၢ်သုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. လံာ်ယိၤဟၣ် 14 အဆၢဖိ 2, 3 တဲဘၣ်ပှၤတၢ်မုာ်ဒိၣ်မး. ဒ်သိးဒီး ကစၢ်ယွၤကတဲာ်ကတီၤဃာ် မူခိၣ်အဘီအမုၢ်အလီၢ်တဖၣ်လၢနၤဒီးယၤကက့ၤအိၣ်ဘၣ်ဒီးအီၤန့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ်ဖိသ့ၣ်လံၤသ့ၣ်, ပဝဲဒၣ်န့ၣ် ပသ့ၣ်ညါလံ. အဃိန့ၣ်ဒီး ပမူဒါအိၣ်ဝဲဒၣ်အါမးလၢ ပကဘၣ်ဂဲၤဆၢထၢၣ်ဒီး တဲဘၣ်က့ၤပှၤလၢအတနူၤဟူနၢ်ဟူသ့ၣ်တဖၣ်, ပှၤလၢအနၢ်ဟူအခိၣ်ကိးနၢ်ကိးသ့ၣ်တဖၣ်န့ၣ်ဒီး နကဘၣ်မၤဒ်လဲၣ် နကမၤဖဲအသ့န့ၣ်ဒီးမၤအီၤ. ယထံၣ်ဘၣ်ပှၤတဂၤ, ပှၤသးစၢ်တဂၤစံၣ်တဲၤတဲလီၤတၢ်လၢ bus ပူၤန့ၣ်, တဲပၠးဝဲဒၣ်တၢ်အုၣ်က့ၤခီၣ်က့ၤအဂ့ၢ်လၢဘၣ်ဃးကစၢ်ယ့ၣ်ၡူးခရံာ်. ယတတဲသုလၢတၢ်ဘူၣ်တၢ်ဘါဘၣ်, တဲဝဲဒၣ် ယတဲသုလၢတၢ်အုၣ်က့ၤခီၣ်က့ၤအကျဲလီၤ. ပှၤဒဲမဲာ်သၣ်ဖး, ပှၤဒဲမဲာ်သၣ်ဖးအကစၢ် ဖီၣ်ဝဲယၤဆါဒီးနီၤ, ပှၤဒဲနၤဒီးဆါဒီး ဖီၣ်ဝဲနာ်က့န့ၣ် အတဆိၣ်တ့ၢ်ဘၣ်, အတဲဝဲဒီးပှၤဒဲဒီးဖး, ဘျီန့ၣ်ဒုဒီး ပှၤလၢတၢ်ဃၢၤတဂၤနာ်က့တဲဒီး ဒဲတဂ့ၤသၢ, နာ်က့န့ၣ် နီၢ်ကီၢ်န့ၣ် ပှၤတူၢ်လိာ်တၢ်မ့ၢ်တၢ်တီတသ့ဘၣ်ရဲၣ်န့ၣ် အမၤတၢ်ကန့ၣ်. အဃိန့ၣ်ဒီး နၤဒီးယၤအဆၢကတီၢ်ကတုၤလၢပှၤကဒဲပမဲာ်ဖဲလဲၣ်တဘ့ၣ်လဲၣ်ဒုးသ့ၣ်ညါဘၣ်. ပှၤမ့ၢ်တဒဲပမဲာ်သၣ်ကါအံၤဘၣ်နာ်က့ ပှၤဒဲပှၤလၢပလီၢ်ခံအိၣ်လံ, နာ်က့ ပတကိၢ်ဘၣ်, ပတကိၢ်ဘၣ် တၢ်လၢပကဘၣ်တဲန့ၣ် ဘၣ်တဲလီၤ. မ့ၢ်လၢပအဲၣ်ဘၣ်အဝဲသ့ၣ်တဖၣ်အဃိန့ၣ်ဒီး ဒ်သိးဒီးအဝဲသ့ၣ်တဖၣ်ကန့ၢ်ဘၣ်မူခိၣ်ဘီမုၢ်တၢ်န့ၢ်သါအဂီၢ်န့ၣ်ဒီး ပဘၣ်တဲန့ၣ် ပဘၣ်တဲလီၤ. အဃိန့ၣ်ဒီး အဝဲန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ်အိၣ်အါပူၤလီၤ. ယလဲၤကတဲာ်ကတီၤန့ၢ်သုလီၢ်တပူၤလီၤ. ဟဲက့ၤအီၣ်ဂံၢ်အီၣ်ဆၢအိၣ်သးခုဒီးယၤ. ကစၢ်ယ့ၣ်ၡူးခရံာ်တဲပှၤအဃိန့ၣ်ဒီး ဟိပသးခုဒိၣ်မးနီၤ, သးခုဒိၣ်မး ပဘၣ်တဲဒီးဘၣ်တဲလီၤ. တၢ လၢဆူမဲာ်ညါတစဲးဖိဒီး 1 သ့းစၤလနံ အဆၢဒိၣ် 5 အဆၢဖိ 2 အီၤဒ်တဲဝဲဒ်လဲၣ်. အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲလီၤတံၢ်လီၤဆဲး လၢကစၢ်အမုၢ်နံၤန့ၣ် ဟဲဝဲဒ်တၢ်ဘျၣ်လၢမုၢ်နၤအသိးလီၤ. ကစၢ်ယွၤအမုၢ်နံၤ ကစၢ်ယ့ၣ်ၡူးခရံာ်ကဟဲမုၢ်နံၤဆံးယါလံ ပသ့ၣ်ညါဘၣ်. ခဲအံၤန့ၣ် တၢ်မၤသးဖးညါမျိုးမျိုးနီၤ, တၢ်လၢတၢ်မၤသးသ့ၣ်တဖၣ်အံၤခဲခဲအံၤန့ၣ် နဲနၤနပှၤပသ့ၣ်ညါယွၤကလုၢ်ကထါအဃိန့ၣ် ပတၢ်ကိၢ်တၢ်ဂီၤတအိၣ်ဘၣ်. တၢ်ကမၤသးအကတီၢ်ကဘၣ်ဟဲဒီးကဘၣ်ဟဲလံတက့ၢ်လီၤ. နကမၤဒ်လဲၣ်ဒ်လဲၣ်န့ၣ် နမၤတသ့နီတခါဘၣ်. မ့မ့ၢ်တၢ်ဟဲလၢကစၢ်ယွၤန့ၣ် နကဘၣ်လၢထီၣ်ပှဲၤထီၣ်ဝဲဒၣ်တခါဘၣ်တခါ တခါဘၣ်တခါ တခါဘၣ်တခါလီၤ. အဃိန့ၣ် ထဲဒၣ်နၤဒီးယၤန့ၣ် ပကဘၣ်မၤဒ်လဲၣ်, ဆိးတီဒီးဘါထုကဖၣ်လီၤ. ကစၢ်အမုၢ်နံၤကဟဲလၢ ဒ်တၢ်ဘျၣ်အသိးတဲဝဲဒၣ်. အဃိန့ၣ်ဒီး ဒ်သိးဒီးနၤဒီးပှၤပကန့ၢ်သါဘၣ်မူခိၣ်ဘီမုၢ်ဒ်န့ၣ် ဟါလ့လူယၤလီၤ. ဆိးတီဒီးဘါထုကဖၣ်, လီၣ်ဖျါ 22:12 အီၤတဲဝဲဒ်လဲၣ်, ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ တဲဝဲဒၣ်. ကစၢ်ယ့ၣ်ၡူးခရံာ်အိၣ်ကတီၤဘၣ်ဒီး present ဒီဒူၣ်တၢ် present အိၣ်ကတဲာ်ကတီၤဒီးပသးဒီးပှၤ ပတၢ် present လၢကဟ့ၣ်သါပဝဲဒၣ်သ့ၣ်တဖၣ်. အဃိန့ၣ် နကမၤတၢ်ဒ်လဲၣ်, ယကမၤတၢ်ဒ်လဲၣ်, ပဘူးပလဲအိၣ်ပာ်ဝဲဒၣ်လၢကစၢ်ယ့ၣ်ၡူးခရံာ်ကတီၤပာ်န့ၢ်ပှၤလံ, ပကန့ၢ်သါဘၣ်အဂီၢ်န့ၣ်. အဃိန့ၣ်ဒီး ပကဘၣ်သးခုသူၣ်ပိၢ်သးဝးလၢတၢ်ဂ့ၢ်ဝဲအံၤ, ပဘၣ်ကျဲးစၢးသကိးအဂ့ၤကတၢၢ်န့ၣ်လီၤ. လၢခံကတၢၢ်န့ၣ် မးသဲ 24:44 တဲဝဲဒၣ်, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. အၤမ့ၣ်, အၤမ့ၣ်နီၤ. အဆၢကတီၢ် ပကဘၣ်အိၣ်ကတဲာ်ကတီၤပသး, အဃိန့ၣ်ဒီး ပအိၣ်ဒ်သိးနီၢ်မၤသၣ်တသ့လၢၤဘၣ်, ပအိၣ်ဒ်သိးနီၢ်မၤသၣ်တသ့လၢၤဘၣ်, ပကဘၣ်အိၣ်ဒ်သိးဒီးနီၢ်မၤရံလၢခိးကွၢ်လၢ်ကစၢ်ယ့ၣ်ၡူးခရံာ်အခိၣ်, ဒီးပဘၣ်ခိးကနၣ်ဝဲဒၣ်ယွၤအကလုၢ်ကထါသ့ၣ်တဖၣ် လၢပကမၤဘၣ်မၤဒ်လဲၣ်န့ၣ် ပကနၢ်ဟူသးစီဆှံကတိၤတၢ်ဒီးပှၤ, ပဘၣ်မၤဒ်လဲၣ်န့ၣ် သးစီဆှံကတိၤတၢ်ဒီးပှၤ, သးစီဆှံမ့ၢ်ကတိၤတၢ်ဒီးပှၤန့ၣ် ပဘၣ်မၤဒ်လဲၣ်ဒ်လဲၣ်ဒ်လဲၣ်န့ၣ် ကစၢ်သးစီဆှံန့ၣ် တဲပၠးပှၤတခါတခါတခါဒီး ပမၤထွဲ, ပမၤထွဲအီၤဒီး ပသ့ၣ်ညါလၢ ပနာ်လၢကစၢ်ယွၤကဒိးဘၣ်တၢ်လၤကပီၤလီၤ. အဃိန့ၣ်ဒီး တၢ, တၢ်ခ့တၢ်ပှၤလၢအကူၣ်တၢ်သ့န့ၣ် မ်ကမ့ၢ်ဒၣ်ဝဲနၤတက့ၢ်. အၤမ့ၣ်. ခံ, ဃုထၢတၢ်မူအကျဲလၢနတၢ်အိၣ်မူပူၤအဂ့ၤကတၢၢ်တက့ၢ်. အၤမ့ၣ်. သၢ, မ့ၢ်ကစၢ်အိးထီၣ်ကျဲလၢပှၤကိးဂၤဒဲးအဂီၢ် လၢပှၤကိးဂၤဒဲးကနုာ်ဘၣ်ဆူမူခိၣ်ဘီမုၢ်အပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပဝဲဒၣ်ကိးဒံကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.